ကဲ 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 ကဲ, ဂီၤနံၤဟါနၤလၢအဂ့ၤ, သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ, မ်သုကအိၣ်ဆူၣ်အိၣ်ချ့ ကိးဂၤဒဲးန့ၣ်တက့ၢ်. အဝဲ တဂီၤညါအံၤ ယကတဲတၢ်ဟီဒီး ကမ့ၢ်ဒၣ်ယကတဲဘၣ်ဃးဒီးအဝဲန့ၣ် ကီၢ်ပယီၤ ဒီးအယံာ်တၢ် အတၢ်အိၣ်သူၣ်လီၤဆီလီၤသး ဒီးတၢ်ဘၣ်ကွၢ်ဆၢၣ်မဲာ် ဒီးတၢ်ဟူးတၢ်ဂဲၤလၢကၠိဆၢကတီၢ်ခဲအံၤန့ၣ်လီၤ. ကီၢ်ပယီၤန့ၣ် နမ့ၢ်ကွၢ်က့ၤလၢ ဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံဒီး အဝဲဂုာ်ကျဲးစၢးဝဲဒၣ်လၢ န့ၢ်ဝဲဒၣ်တၢ်သဘျ့ဝံၤအလီၢ်ခံန့ၣ် အယံာ်တၢ်, ခီပညီထံအသုးန့ၣ်မ့ၢ် ပကတဲမ့ၢ်ထံကီၢ်တဘ့ၣ်လၢထံသုးန့ၣ်စှၤလီၤမ့ၢ်နီၤ. ဘၣ်ဆၣ်နာ်က့န့ၣ် မ့မ့ၢ်လၢ အဝဲ ဆၢကတီၢ်ခဲအံၤန့ၣ် ထံအသုးန့ၣ်အတၢ်ဂံၢ်ဖးဆူၣ်ညါ အတၢ်ဂံၢ်ဆူၣ်န့ၣ်စးထီၣ်ဝဲဒၣ်ဖဲ 1988 အလီၢ်ခံပၤ, ဒီး တၢ်လၢယံာ်တၢ်ဟီန့ၣ် အိၣ်သူၣ်လီၤအသးန့ၣ် အိၣ်သူၣ်လီၤဖဲလဲၣ်န့ၣ် လၢအဝဲန့ၣ်သုးက့လွံၢ် တနံၤသးယံာ်တဲ, ဒီးမ့မ့ၢ်လၢထံတၢ်စွ့ ဒီးပကတဲလၢအ့ၣ်ယၣ်ဝတံၣ်တဲ, ဒီးအိၣ်သူၣ်လီၤအသးလၢဒ်သိး အဝဲန့ၣ်ရၢၢ်ခၢၣ်ကါယိတာ ရၢၢ်ခၢၣ်လၢကိးဝဲဒၣ်ဒ်ညါဝံၤတံၢ် သ့ၣ်တဖၣ်န့ၣ်အိၣ်သူၣ်လီၤအသးန့ၣ်လီၤ. ဒီးလၢထံကျိထံကွၢ်ဒ်သိးအဝဲန့ၣ်န့ၣ် ဟဲထီၣ်ဒ်သိး အ့ၣ်ယၣ်ဝတံၣ်မံမ့ၢ်ဂ့ၤ ပကတဲပျ့ၤလိာ်ကျိမ့ၢ်ဂ့ၤ ဆံဒွ့ကျိမ့ၢ်ဂ့ၤ သ့ၣ်တဖၣ်န့ၣ် ကဘီအသုးသ့ၣ်တဖၣ်န့ၣ် အဝဲ လဲၤဝဲဒၣ် သ့မ့ၢ်နီၤ ဒီးဒ်သိးလၢ မီၣ်လမၠဲၣ် ယံာ်တၢ်နာ်က့န့ၣ်အိၣ် ဒီးဟဲထီၣ်ဒ်သိးဖးအါန့ၣ် အဝဲပကတဲ န့ၢ်ဘ့ၣ်လၢဆံးသ့ၣ်တဖၣ်န့ၣ် ဟဲဝဲသ့စ့ၢ်ကီးမ့ၢ်နီၤ ဒီး န့ၢ်ဘ့ၣ်ပကတဲထံသုးလၢဟဲသ့ၣ်တဖၣ်န့ၣ်သ့စ့ၢ်ကီး, ဒီးအ submarine န့ၣ် ကီၢ်ပယီၤန့ၣ် submarine ဘၣ်ဃးလၢကဘီယူၤထံန့ၣ် အတၢ်အိၣ်ဒီးခံဘ့ၣ်လီၤ. ပှၤကွဲးပာ်ဖျါဝဲဒ်န့ၣ် ဒီး မ့မ့ၢ်လၢအဝဲထံသုးန့ၣ် အိၣ်ဝဲဒၣ်ပှၤ105,000 န့ၣ်လီၤ. ဒီးမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤအပူၤန့ၣ် အဘျီပှဲၤအံၤန့ၣ် အဝဲ ပယီၤအသုးန့ၣ် စးထီၣ်လၢ Civil War ကဲထီၣ် ထံလီၢ်ကီၢ်ပူၤတၢ်ဒုးအိၣ်ထီၣ် ဒီးကလုာ်ဒူၣ်ဖိသ့ၣ်တဖၣ်ဒုးအီၤန့ၣ် ထံအသုးန့ၣ် တဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဒုးတၢ်ယၤနီတဘျီအမး, ဘၣ်ဆၣ်သနာ်က့ မ့ၢ်တကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဘၣ်ဆၣ်သနာ်က့န့ၣ် အဝဲတနံၣ်တဘျီတနံၣ်တဘျီန့ၣ် အဝဲမၤဝဲဒၣ် military exercise navy exercise မ့ၢ်နီၤ မၤသကိးဝဲဒၣ်ဒီး ဒ်သိးအဝဲန့ၣ် China မ့ၢ်ဂ့ၤ အဝဲန့ၣ် Russia မ့ၢ်ဂ့ၤ မၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤကဲထီၣ်လၢတၢ်လီၢ်ကိးတီၤဒဲးလီၤ. ဘၣ်ဆၣ်သနာ်က့လၢအတၢ်ကွၢ်ဆၢၣ်မဲာ် ဒီး အတၢ် လၢပကတဲထံအသုးတဖၣ်န့ၣ် တမ့ၢ်တၢ်လၢအအိၣ်ဘၣ်, တမ့ၢ်တၢ်လၢအအိၣ်ဘၣ်. ဘၣ်ဆၣ်သနာ်က့ လီၤလီၤဆီဆီဒၣ်တၢ်လၢ တၢ်ဒုးတၢ်ယၤလီၤလီၤဆီဆီဒၣ်တၢ်လၢထံသုးန့ၣ် အတၢ်ဘၣ်ကွၢ်ဆၢၣ်မဲာ်န့ၣ် အါကတၢၢ်န့ၣ် မ့ၢ်ဝဲဒၣ်ရၢၢ်ခၢၣ်ကီၢ်လီၤ. ရၢၢ်ခၢၣ်ကီၢ် ဒီးဒ်န့ၣ်အသိးလီၤ. ဒီးလၢအလဲၤထီၣ်ဝဲဒၣ်ဆ့ဒွ့ကျိမ့ၢ်ဂ့ၤ, အဝဲပျ့ၤလိာ်ကျိမ့ၢ်ဂ့ၤ သ့ၣ်တဖၣ်န့ၣ် အဝဲ ပကတဲလၢ လဲၤခးတၢ်လၢအဝဲန့ၣ်န့ၣ် ထံအသုးသ့ၣ်တဖၣ်လဲၤခးတၢ်သ့စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီး တၢ်လၢအလီၤကမၢကမၣ်တခါလၢ တၢ်လၢတစိၢ်ဘူးဝဲနီတဘျီ တထံၣ်ဘူးဝဲနီတဘျီန့ၣ် မ့ၢ်ဝဲဒၣ်ရၢၢ်ခၢၣ်သ့ၣ်တဖၣ် ခဲအံၤန့ၣ် အတၢ်ခးဟးဂီၤဝဲဒၣ်ကဘီထံန့ၣ်ခဲလၢာ်န့ၣ် ကအိၣ်လံလၢ ခီပညီလဲၤဝဲတသ့က့ၤဝဲတသ့ န့ၣ်ထဲရၢၢ်ခၢၣ်န့ၣ် ကအိၣ်လၢအဘ့ၣ်လၢဆံဘ့ၣ်တဆံအကပိာ်ကပၤဖဲန့ၣ်လံမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢအတၢ်ကွၢ်ဆၢၣ်မဲာ် ဒီး ခဲအံၤန့ၣ် မ့မ့ၢ်ဒ်သိးလၢအဝဲဆ့ဒွ့ကျိမ့ၢ်ဂ့ၤ ဒီးပျ့ၤလိာ်ကျိမ့ၢ်ဂ့ၤ လၢအလဲၤထီၣ်ဖဲန့ၣ်န့ၣ် PDF သ့ၣ်တဖၣ်န့ၣ် ခးအီၤန့ၣ် အတၢ်ဘၣ်ဒိဘၣ်ထံးစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ် ပကတဲ ကဘီတပၤ နာ်က့န့ၣ် တၢ်လၢကီၢ်ပယီၤန့ၣ် အဝဲခဲအံၤန့ၣ် ပှၤလၢအတီခိၣ်ရိၣ်မဲဝဲဒၣ် ကဲဝဲဒၣ် ခီပညီထံအသုး အပှၤပၢတၢ်မ့ၢ်နီၤ ပှၤပၢလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်မိၢ်အီၣ်န့ၣ်လီၤ. ဒီးလၢ ကဘီသ့ၣ်တဖၣ်န့ၣ် ပထံၣ်ဘၣ်လၢပှ့ၤအါထီၣ်ဝဲဒၣ်လၢကီၢ်မုၢ်နုာ်မ့ၢ်ဂ့ၤ, ဒီးပှ့ၤအါထီၣ်ဝဲဒၣ်လၢ မ့ၢ်ဒၢးအံမ့ၢ်ဂ့ၤ, ဒီးပှ့ၤအါထီၣ်ဝဲဒၣ်လၢ အဝဲန့ၣ်န့ၣ် ပကတဲလၢတရူးအအိၣ်မ့ၢ်ဂ့ၤန့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢပကြၢးသ့ၣ်ညါ, ဒီးဆူမဲာ်ညါန့ၣ် ပထံၣ်ဘၣ်လီၤ ဒ်သိးအဝဲန့ၣ်သုးက့လွံၢ်စ့ၢ်ကီးန့ၣ် အဝဲ တၢ်ဒုးတၢ်ယၤမ့ၢ်အိၣ်ထီၣ်ဘၣ်ဖုး မ့ၢ်တုၤလီၤဘၣ်ဖုးလၢပီၣ်လဲၣ်ကၢၢ်နံၣ်သၢပျၢၤန့ၣ် အဝဲန့ၣ်ကစးထီၣ်သူအယံာ်တၢ်န့ၣ်လီၤ. အထံအသုးန့ၣ်လီၤ. မ့မ့ၢ်ဒ်သိးခဲအံၤန့ၣ် လီၤဆီဒၣ်တၢ်လၢ Russia, sorry, လီၤဆီဒၣ်တၢ်လၢ ရၢၢ်ခၢၣ်န့ၣ် အဝဲပကတဲလဲၣ်န့ၣ် စးထီၣ်သူဝဲဒၣ် ယံာ်တၢ်ဒ်န့ၣ်လီၤ. လၢကဆှၢဝဲဒၣ်အပှၤသုးမုၢ်သံၣ်ဘိ ကဆှၢဝဲဒၣ် တၢ်ပီးတၢ်လီသ့ၣ်တဖၣ်န့ၣ် သူနၢၤဝဲဒၣ် ထံအသုးန့ၣ်လီၤ. ပကွၢ်ဒ်သိးလၢအဝဲကဆှၢထီၣ်ဝဲဒၣ်တၢ်ဖိတၢ်လံၤတၢ်ပီးတၢ်လီန့ၣ် သိးဆူအဝဲစကဲမကွ့သ့ၣ်တဖၣ်န့ၣ် ကဘၣ်ထီဝဲဒၣ်ထံကျိန့ၣ် အဝဲန့ၣ်သူဝဲဒၣ် military အဝဲသူဝဲဒၣ် navy စ့ၢ်ကီးန့ၣ်လီၤ. ဒီးပှၤမၤဟးဂီၤတၢ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး ကီၢ်ပယီၤန့ၣ်သူစ့ၢ်ကီးဒီး အဝဲန့ၣ် ပကတဲတဲကါမ့ၢ်နီၤ, တဲကါဟီဒုး ကီၢ်ပယီၤဒီဘ့ၣ်န့ၣ် ယထံၣ်လၢ လၢကနၣ်တၢ်ဝဲဒၣ် 592 ခိၣ်မ့ၢ်နီၤ, တဲကါသးယဲကါ, ဘၣ်ဆၣ်နာ်က့န့ၣ် ပှၤလၢမၤဟးဂီၤတၢ်န့ၣ် အါကတၢၢ်န့ၣ်မ့ၢ်ဒၣ်ဝဲ MNDAA ဒီး TNLA ဒီး AA န့ၣ်လီၤ. အဝဲမၤဟးဂီၤဝဲဒၣ် ဒီးတကးဒံးဘၣ်န့ၣ် AA န့ၣ် မၤဟးဂီၤစ့ၢ်ကီးဝဲဒၣ်ဒီး အဝဲန့ၣ် ခါခီန့ၣ်မ့ၢ်နီၤ အမၤဟးဂီၤစ့ၢ်ကီးဝဲဒၣ်ဒီး ပယီၤသ့ၣ်တဖၣ်န့ၣ် အခရူၣ် ပကတဲလဲၣ်န့ၣ် သးယဲကါမ့ၢ်ဂ့ၤ, ဒီးထံလၢကဘီဒုးသုးမ့ၢ်ဂ့ၤသ့ၣ်တဖၣ်န့ၣ် တၢ်မၤဟးဂီၤအီၤသ့ၣ်တဖၣ်န့ၣ်အိၣ်ဝဲဒၣ် အါမးန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢပအဲၣ်ဒိးတဲ, ဒီးဆူမဲာ်ညါတခါန့ၣ် ပယီၤန့ၣ် ခဲအံၤန့ၣ် ရၢၢ်ခၢၣ်န့ၣ် နုာ်လီၤက့ၤလၢ အဝဲန့ၣ်အလီၢ်ကျဲမ့ၢ်နီၤ, ပကတဲလၢနုာ်လီၤက့ၤလၢအလီၢ်ကျဲ လီၤလီၤဆီဆီတၢ်လၢ အဝဲန့ၣ် ယါဘျဲမ့ၢ်နီၤ, အဝဲန့ၣ်လီၤလီၤဆီဆီတၢ်လၢယါဘျဲတခီပၤမ့ၢ်နီၤ, အဝဲန့ၣ်ရၢၢ်ခၢၣ်ကီၢ်သ့ၣ်တဖၣ်န့ၣ် အဝဲခဲအံၤန့ၣ်နုာ်လီၤက့ၤဝဲဒၣ်တဆီတဆီ တၢ်ဒုးတၢ်ယၤန့ၣ် တံာ်တာ်တဘျုးသီညါ, ဒီးတၢ်လၢယအဲၣ်ဒိးတဲဟီန့ၣ် တၢ်လီၢ်ဖဲန့ၣ်န့ၣ် ဘၣ်မနုၤဃိလၢအရ့ဒိၣ်လဲၣ်, ဘၣ်မနုၤဃိလၢ ရၢၢ်ခၢၣ်န့ၣ်ကျဲးစၢးဝဲလဲၣ်, ဘၣ်မနုၤဃိလၢ ပယီၤနာ်က့န့ၣ် တိၢ်သံတိၢ်ဟါမၢ်သးဒီး တိၢ်ဝဲဒၣ်တၢ်ဝဲန့ၣ်လဲၣ်န့ၣ် အဝဲမ့ၢ်တၢ်လၢပအဲၣ်ဒိးတဲဖျါထီၣ်န့ၣ်လီၤ. ဒီးတၢ်လၢယါဘျဲန့ၣ် မ့ၢ်ဝဲဒၣ်ကီၢ်, တၢ်လၢယါဘျဲအကီၢ်မ့ၢ်နီၤ, ယါဘျဲအကီၢ်န့ၣ် မ့ၢ်ဝဲဒၣ် ကီၢ်တဖျၢၣ်လၢအဒိၣ်ကတၢၢ်လၢကီၢ်ပယီၤ, ဒီးမ့ၢ်စ့ၢ်ကီးဝဲဒၣ် ပယီၤသုးအ navy အိၣ်သူၣ်လီၤသးအတၢ်လီၢ် လၢအဝဲန့ၣ်န့ၣ် ရၢၢ်ခၢၣ်ကီၢ်န့ၣ်လီၤ. ဒီးတကးဒံးဘၣ်န့ၣ် ဒ်သိးပကတဲ ယါဘျဲ ကၠီဖၠူၣ် ဖဲန့ၣ်စီမံကိန်းန့ၣ် ပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် မၤသကိးဝဲဒၣ်တၢ်ဒီးတရူး ဖဲအူသံစ့ၣ် စဲဝဲဒၣ် အဝဲန့ၣ် ပကတဲလၢ စဲဝဲဒၣ် contract လၢတၢ်မၤပယီၤမၤဝဲဒၣ် ယိၤ ဟ့ၣ်ပကတဲလၢ တရူးမၤဝဲဒၣ် အပၢ်လါမ့ၢ်နီၤ, တရူးမၤဝဲဒၣ်သိကျိၤန့ၣ် တနံၣ်န့ၣ် အဝဲန့ၣ်န့ၣ် ပကတဲလၢ အူသံစ့ၣ်န့ၣ် ဟံးဝဲဒၣ် 15 မျးကယၤ, ဒီးတရူးအကစၢ်န့ၣ် ဟံးဝဲဒၣ် 85 မျးကယၤန့ၣ်လီၤ. အဝဲန့ၣ်ဟဲသူၣ်လီၤဆီလီၤသးဖဲကၠိတၢ်လီၢ်ဖဲအံၤမ့ၢ်နီၤ. ဒီးပမ့ၢ်ကွၢ်က့ၤလၢဖဲန့ၣ်န့ၣ် ထံဒ့ကဲအဝဲန့ၣ်န့ၣ် လၢမုၢ်ထီၣ်လၢမုၢ်နုာ် အဝဲန့ၣ်န့ၣ် ကၠီဖၠူၣ်မၠိမ့ၢ်နီၤ, ကၠီဖၠူၣ်မၠိဖဲအံၤ, ကၠီဖၠူၣ်မၠိန့ၣ် အိၣ်သူၣ်လီၤသး တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒ်အံၤ, ဒီးတရူးသ့ၣ်တဖၣ်န့ၣ် ဟဲလီၤဝဲဒၣ်န့ၣ်လီၤ. ဒီးတိၤတဘိအံၤန့ၣ် ထံၣ်ဘၣ်လၢပှၤထီၣ်ဒုးတၢ်ဆူၣ်ဒီးတိၤတဘိအံၤန့ၣ် ပယီၤန့ၣ် မၤကၤကွံာ်ဝဲဒၣ် တိၤတဘိအံၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးတဲဘၣ်ဃးလၢအဘၣ်ထွဲဒီး ရၢၢ်ခၢၣ်ကီၢ်မ့ၢ်နီၤ, အဘၣ်ထွဲဒီးရၢၢ်ခၢၣ်ကီၢ်, ဒီးတရူးလၢအဟဲသူၣ်လီၤသးဖဲသ့ၣ်တဖၣ်န့ၣ် နာ်က့ဖဲအူသံစ့ၣ်အခါန့ၣ် ယတဲလံ အဝဲန့ၣ်ဟံးဝဲဒၣ် 85 မျးကယၤ, ဘၣ်ဆၣ်နာ်က့တုၤလၢဒီးစိးအဆၢကတီၢ်ဘျီန့ၣ် တရူးန့ၣ်တၢ်ဟံးကီး 70 မျးကယၤ, ဒီးဒီးစိးအစိုးရဟီန့ၣ် ဟံးဝဲဒၣ် 30 မျးကယၤန့ၣ်လီၤ. ဘၣ်ဆၣ်ဒီးလၢဆၢကတီၢ်ခဲအံၤန့ၣ်န့ၣ် ရၢၢ်ခၢၣ်သ့ၣ်တဖၣ်နုာ်လီၤဝဲဒၣ်, ဒီးအဝဲတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢကၠီဖၠူၣ်, ခီပညီန့ၣ် ခဲအံၤန့ၣ် မ့ၢ်တဲတၢ်ကတိၤလၢာ်န့ၣ် ကၠီဖၠူၣ်န့ၣ် မ့ၢ်လၢရၢၢ်ခၢၣ်တဒုးမ့ၢ်ဃ့လီၤလီၤ, မ့ၢ်ဒုးဘၣ်ဖုးဝဲန့ၣ် နုာ်လီၤဝဲဆ့ၣ်မုၢ်ယွ့လီၤ. နာ်က့ဆၢကတီၢ်ခဲအံၤန့ၣ် ဘူးထီၣ်ကယီကယီလံ. ဒီးတကးဒံးဘၣ်န့ၣ် ဆၢကတီၢ်ခဲအံၤန့ၣ် ရၢၢ်ခၢၣ်သ့ၣ်တဖၣ်န့ၣ် နုာ်လီၤဝဲန့ၣ် ဘူးထီၣ်ဘူးထီၣ်ဒီးစံးတွဲၣ်က့ၤလံ, မၤန့ၢ်ဝ့ၢ်သ့ၣ်တဖၣ်တဘျုးဖျၢၣ်လံ. ဒီးပယီၤအသုးမီၤစိရိၤန့ၣ် အဝဲတိၢ်သံတိၢ်ဟါမၢ်သးလၢတၢ်လီၢ်ဖဲန့ၣ်န့ၣ် အိၣ်ဖးရၣ်မး မ့ၢ်တဲတၢ်ကတိၤလၢ အိၣ်ဖးရၣ်ညါ. နာ်က့န့ၣ် ပှၤစဲဝဲဒၣ် contract န့ၣ် အိၣ်တဘျုးဘ့ၣ်ညါ, နာ် အဝဲအူသံစ့ၣ်စဲတဘ့ၣ်, ဒီးလီၢ်ခံန့ၣ် ဒီးစိစဲတဘ့ၣ်, ဒီးစိစဲဝံၤဒီး ဖဲလၢအထီၣ်သ့တၢ်စိတၢ်ကမီၤဝံၤဒီး အဝဲန့ၣ်မ့ၢ်အီၤလဲၤထီၣ် လဲၤစဲကဒီးတဘ့ၣ်, ဘၣ်ဆၣ်နာ်က့စဲဝဲဒၣ်အသီတဘ့ၣ်န့ၣ် မ့ၢ်အဒ်လဲၣ်လဲၣ်န့ၣ် တထုးဖျါထီၣ်ဝဲဒၣ်နီတဘျီဘၣ်. အဝဲန့ၣ်န့ၣ်မ့ၢ်ဝဲဒၣ် တၢ်လၢ ပယီၤအသုးဒီးအဝဲန့ၣ်တရူးအတၢ်မၤသကိးလၢရၢၢ်ခၢၣ်ကီၢ်လီၤ. ဘၣ်ဆၣ်ဒီး ယနၢ်ပၢၢ်တဂၤယကစၢ်တၢ်နၢ်ပၢၢ်တဂၤန့ၣ် တရူးန့ၣ် ဘၣ်သ့ၣ်သ့ၣ်လၢကမၤသကိးဒီး အဝဲန့ၣ်န့ၣ် ပကတဲမၤသကိးဒီး AA စ့ၢ်ကီးန့ၣ် ကအိၣ်လီၤန့ၣ်နီၤ, လၢတၢ်နၢ်ပၢၢ်လိာ်သးအပူၤဒုး ကနၢ်ပၢၢ်ဝဲဒ်လဲၣ် အပတီၢ်ထဲလဲၣ် အပတီၢ်တုၤလဲၣ်ဒုး ပတသ့ၣ်ညါဘၣ်. နာ်က့အီၤန့ၣ် တၢ်မၤသကိးမုၢ်တအိၣ်ဘၣ်န့ၣ် ယဆိကမိၣ်သးလၢအပၢ်လဲမ့ၢ်ဂ့ၤ တၢ်မနုၤသ့ၣ်တဖၣ်မ့ၢ်ဂ့ၤန့ၣ် ရၢၢ်ခၢၣ်ကမၤထီၣ်တ့ၢ်တၢ်လီၤ. ဘၣ်ဆၣ်နာ်က့န့ၣ် တၢ်လီၢ်ဖဲန့ၣ်န့ၣ် ရၢၢ်ခၢၣ်န့ၣ် တမၤထီၣ်တ့ၢ် တမၤဟးဂီၤဝဲဒၣ် ပှၤတၢ်လီၢ်ဝဲန့ၣ် နီတမံၤဘၣ်. ဘၣ်ဃးလီၤဆီဒၣ်တၢ်လၢ တရူးအတၢ်ပီးတၢ်လီ ဒီးတရူးအဆီလီၤဝဲဒၣ်န့ၣ်ဘ့ၣ် ဆီလီၤဝဲဒၣ်န့ၣ်ဘ့ၣ်န့ၣ် ပှၤတမၤဟးဂီၤတၢ်နီတဂၤဘၣ်. ဘၣ်ဆၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ် ခဲန့ၣ် ရၢၢ်ခၢၣ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ရၢၢ်ခၢၣ်မၤန့ၢ်ဖးရါညါ, နာ်က့န့ၣ် ထံဖိကီၢ်ဖိလၢအဘၣ်တူၢ်တၢ်အါကတၢၢ်န့ၣ် ခဲန့ၣ် လီၤဆီဒၣ်တၢ်လၢ ယၣ်ဘျ့, ယၣ်ဘျ့န့ၣ် ခီဖျိလၢ ထံသုးအီၤဒီးဒုးတၢ် ကလံၤသုးအီၤဒီးဒုးတၢ် အဝဲန့ၣ်ခိးသုးအီၤဒီးဒုးတၢ် နာ်က့န့ၣ် ပယီၤန့ၣ် ကဆှၢဂၤပှၤလၢ ခိးသုးန့ၣ်ဆှၢတသ့လၢၤဘၣ်, ကဆှၢလၢ ထံသုးဘၣ်ဆၣ်သနာ်က့န့ၣ် ပှၤခးအီၤယဲ ဆှၢလၢကလံၤသုးခါဒၣ်တၢ်ညီဒိၣ်တကဲမ့ၢ်နီၤ. ဘၣ်ဆၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲဖျါဒၣ် ကီၢ်ပယီၤအယံာ်တၢ် အခီပညီကီၢ်ပယီၤအထံသုးဒၣ်တအိၣ်သးလၢဆၢကတီၢ်ခဲအံၤလီၤ. ဆူမဲာ်ညါဒုး ယဆိကမိၣ်သးန့ၣ် အဝဲ အတၢ်ကွၢ်ဆၢၣ်မဲာ်န့ၣ်ကဒိၣ်ထီၣ်ဒိၣ်ထီၣ်လီၤနီၤ. တၢ်ကွၢ်ဆၢၣ်မဲာ်န့ၣ်ကဒိၣ်ထီၣ် ဒီးဒ်န့ၣ်အသိးလီၤ လၢသုးက့လွံၢ်မ့ၢ်ဂ့ၤ ဖးအါမ့ၢ်ဂ့ၤ တၢ်ဒုးမ့ၢ်ကဲထီၣ်န့ၣ် အဝဲကစးထီၣ်သူဝဲဒၣ် အထံသုးစ့ၢ်ကီးဒ်အဝဲခးဝဲဒၣ် ရၢၢ်ခၢၣ်အသိးန့ၣ်ဒုး တမၢအလီၢ်တအိၣ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်မၤလၢအမၤညီနုၢ်ဝဲလီၤ. အဃိသတးန့ၣ် ခိးကွၢ်သကိး ဆူမဲာ်ညါ လၢ မိၢ်ကီၢ်မ့ၢ်ဂ့ၤ လၢကညီကီၢ်မ့ၢ်ဂ့ၤ ဒီးလၢအဝဲန့ၣ် တၢ်လီၢ်ဖဲလဲၣ်တတီၤတီၤန့ၣ် ဆိကမိၣ်သးလၢအဝဲန့ၣ်န့ၣ် ကဆူၣ်ထီၣ်ဒၣ်ကွ့ၢ်ကွ့ၢ်လီၤ. တၢ်ဘျုးလီၤ.